အဲၣ်ဒိးမၤဟးဂီၤပပှၤကလုာ် အဲၣ်ဒိးဆီၣ်ဘံၣ်ဆီၣ်ဘၢပပှၤကလုာ်အဃိန့ၣ် အဲၣ်ဒိးတဲပပှၤကလုာ်လၢဟီၣ်ခိၣ်ချၢဒီဘ့ၣ် ပှၤကလုာ်အိၣ်လၢကီၢ်ပူၤ ပှၤကလုာ်အိၣ်လၢထံဆၢကီၢ်ဆၢသ့ၣ်တဖၣ်ခဲလၢာ်ခဲဆ့ ကပာ်ဖှိၣ်ထီၣ်သးဃူဃူဖိးဖိးမၤသကိး တုၤလၢပန့ၢ်က့ၤ ပထံပကီၢ်ပတၢ်သဘျ့တစုန့ၣ် မ့ၢ်ဝဲဒၣ်ယတၢ်ဟ့ၣ်ဂံၢ်ဘါသုကိးဂၤဒဲး. ဒီးဘၣ်မနုၤဃိလၢပဘၣ်ဂုာ်ကျဲးစၢးတၢ်လၢပထံပကီၢ်အဂီၢ်လဲၣ်န့ၣ် တၢ်လၢပှၤတကလုာ်လၢတအိၣ်ဒီးအတၢ်သဘျ့ဘၣ် ပှၤတကလုာ်လၢတအိၣ်ဒီးအထံကီၢ်ဘၣ်န့ၣ် မ့ၢ်ပမ့ၢ်ဝဲဒၣ်ကုၢ်န့ၣ်လီၤ. ပမ့ၢ်ကူၣ်ဘၣ်ကူၣ်သ့ ထဲလဲၣ်ထဲလဲၣ်နာ်က့န့ၣ် တၢ်လၢပမၤသ့ၣ်တဖၣ်န့ၣ် အိၣ်ဒၣ်ပမၤန့ၢ်ပှၤဂၤတၢ် ဒီးကဲဘျုးကဲဖှိၣ်လၢပှၤဂၤအဂီၢ်လီၤ. ပထံၣ်ဘၣ်လၢဆၢကတီၢ်ခဲခဲ ကညီဖီၣ်စုကဝဲၤသ့ၣ်တဖၣ်အိၣ်ဝဲအါမး လၢအမၤသကိးတၢ်ဒီးဒုၣ်ဒါသ့ၣ်တဖၣ် ဒီးတၢ်လၢပမၤသ့ၣ်တဖၣ် ပကြၢးဆိကမိၣ်ကွၢ်ထံ ဘၣ်မနုၤဃိလဲၣ် ပမ့ၢ်မၤဖဲလဲၣ်ဖဲလဲၣ်ထဲလဲၣ်နာ်က့န့ၣ် ပမ့ၢ်မၤန့ၢ်ဒုၣ်ဒါတၢ်န့ၣ် ပထံပကီၢ်အိၣ်တသ့ဘၣ်. အဃိန့ၣ် ဆၢကတီၢ်တုၤလၢပကဘၣ်ပာ်ဖှိၣ်ထီၣ်သးဟီၣ်ခိၣ်ချၢဒီဘ့ၣ် ကွၢ်တၢ်လၢ အဝဲန့ၣ် ကီၢ်ပယီၤတဘ့ၣ်အံၤလၢ တၢ်ကဆီတလဲသးအဖီခိၣ်န့ၣ် ပဝဲသ့ၣ်တဖၣ် ဒ်ပမ့ၢ်ပှၤတကလုာ်အသိး ဒ်ပအဲၣ်ပပှၤကလုာ်အသိး ဒ်ပမ့ၢ်ပှၤကလုာ်လၢအဒိၣ်တဖုအသိးန့ၣ် ပကြၢးပာ်ဖှိၣ်ထီၣ်က့ၤသး ကမျၢၢ်သ့ၣ်တဖၣ်ပာ်ဖှိၣ်ထီၣ်က့ၤသး သုးမုၢ်သံၣ်ဘိသ့ၣ်တဖၣ်လၢအလီၤမုၢ်လီၤဖးသ့ၣ်တဖၣ်ပာ်ဖှိၣ်ထီၣ်က့ၤသး မ့ၢ်တၢ်တမံၤဃီ ဒီးပကမ့ၢ်တၢ်တခါလၢအဖျါလၢဟီၣ်ခိၣ်ချၢဒီဘ့ၣ်လၢပမ့ၢ်ပှၤတကလုာ်အိၣ်ဒီးကဟုကညီၢ် အိၣ်ဒီးတၢ်တိာ်ပာ်လၢပှဲၤလၢပှၤကလုာ်အဂီၢ် ဒီးမ့ၢ်ပှၤလၢအဲၣ်ပှၤကလုာ် ဒီးကဖျါထီၣ်ဝဲဒၣ်လၢဟီၣ်ခိၣ်ချၢဒီတဘ့ၣ်န့ၣ် မ့ၢ်စ့ၢ်ကီးယတၢ်ဟ့ၣ်ဂံၢ်ဘါသုကိးဂၤဒဲးလၢမုၢ်တဂီၤညါအံၤလီၤ. ဘၣ်မနုၤဃိလဲၣ်န့ၣ် ပမ့ၢ်ပထံပကီၢ်မ့ၢ်တအိၣ်ဘၣ်န့ၣ် ဖဲပအိၣ်တပူၤလၢ်လၢ် တပူၤဂ့ၤတပူၤဂ့ၤန့ၣ် ပပှၤကလုာ်န့ၣ်ကလီၤမၢ်လီၤ. ပမ့ၢ်အိၣ်လၢကၠီၣ်တဲၣ်ကီၢ် ပထံပကီၢ်မ့ၢ်တအိၣ်ဘၣ် ယံာ်ထီၣ်ယံာ်ထီၣ်ဒီးပကဲထီၣ်ယိၤလီၤ. ပမ့ၢ်အိၣ်လၢအမဲရကၤ ယံာ်ထီၣ်ယံာ်ထီၣ်ဒီးပကဲထီၣ်ယိၤလီၤ. ပကဲထီၣ်ကီၢ်လီၤဝါ အဝဲန့ၣ်ပှၤအမဲရကၤဖိလီၤ. အဃိန့ၣ် ကဘၣ်အိၣ်ဝဲတၢ်လီၢ်တတီၤလၢတဘၣ်တၢ်ကိးလၢအဝဲန့ၣ်မ့ၢ်ဝဲဒၣ်ပှၤကညီကီၢ်ဒီး အဝဲမ့ၢ်ဝဲဒၣ်ကီၢ်သူလ့ၤလၢပအဲၣ်ဒိး ပပှၤကလုာ်မိၣ်န့ၢ်သးလီဒီး ပပှၤကလုာ်ဒိးသန့ၤထီၣ်သးသ့န့ၣ် ကဘၣ်အိၣ်ဝဲတၢ်လီၢ်တတီၤအဃိန့ၣ် ပကြၢး အဝဲန့ၣ် အိၣ်ဒီးတၢ်ဃူတၢ်ဖိး ပာ်ထီၣ်သးဃူဃူဖိးဖိးလၢနံၣ်သီလါသီ လၢဆၢကတီၢ်လၢကဟဲ တၢ်လၢအပူၤကွံာ်ဒ်ပတတဲလၢၤဘၣ် နာ်က့န့ၣ် ပကဘၣ်လဲၤဆူညါမၤဆူညါ ဒီး ဟံးန့ၢ်က့ၤပတၢ်သဘျ့လၢအဆိအချ့ ဒီးလၢအမ့ၢ်ဝဲပကသူၣ်ထီၣ်က့ၤပကီၢ်သူလ့ၤလၢပအဲၣ်ဒိး လၢထံဖိကီၢ်ဖိအဲၣ်ဒိး လၢပှဲၤဒီးတၢ်မုာ်တၢ်ခုၣ် ပှဲၤဒီးတၢ်ဂုၤထီၣ်ပသီထီၣ် ပှဲၤဒီးတၢ်ကူၣ်ဘၣ်ကူၣ်သ့လၢပှဲၤသ့ၣ်တဖၣ် ဒ်ပမ့ၢ်ပှၤတကလုာ်အသိး ဒ်ပအဲၣ်ပပှၤကလုာ်အသိး ဒ်ပမ့ၢ်ပှၤကလုာ်လၢအဒိၣ်တဖုအသိးန့ၣ် ပကြၢးပာ်ဖှိၣ်ထီၣ်က့ၤသး ကမျၢၢ်သ့ၣ်တဖၣ်ပာ်ဖှိၣ်ထီၣ်က့ၤသး သုးမုၢ်သံၣ်ဘိသ့ၣ်တဖၣ်လၢအလီၤမုၢ်လီၤဖးသ့ၣ်တဖၣ်ပာ်ဖှိၣ်ထီၣ်က့ၤသး မ့ၢ်တၢ်တမံၤဃီ ဒီးပကမ့ၢ်တၢ်တခါလၢအဖျါလၢဟီၣ်ခိၣ်ချၢဒီဘ့ၣ်လၢပမ့ၢ်ပှၤတကလုာ်အိၣ်ဒီးကဟုကညီၢ် အိၣ်ဒီးတၢ်တိာ်ပာ်လၢပှဲၤလၢပှၤကလုာ်အဂီၢ် ဒီးမ့ၢ်ပှၤလၢအဲၣ်ပှၤကလုာ် ဒီးကဖျါထီၣ်ဝဲဒၣ်လၢဟီၣ်ခိၣ်ချၢဒီတဘ့ၣ်န့ၣ် မ့ၢ်စ့ၢ်ကီးယတၢ်ဟ့ၣ်ဂံၢ်ဘါသုကိးဂၤဒဲးလၢမုၢ်တဂီၤညါအံၤလီၤ.